ခါအံၤဒုး ဖုဖုမံၤလၤကတဲလီၤဒီးတၢ်လီၤဖျိဖျၢၣ်လီၤ, ဖိသ့ၣ်လံၤသ့ၣ်အိၣ်လၢကီၢ်ပူၤအိၣ်လၢကီၢ်ချၢ ခါအံၤဒုး ဖုမံၤလၤ တဲလီၤလီၤ ဖိသ့ၣ်လံၤသ့ၣ်ဂီၤလၢအဂ့ၤဟါလၢအဂ့ၤ, မုဆိဖးကၢၢ်လၢ်, ဖုဖုမံၤလၤတဲဝဲလီၤဝဲဒၣ်, မုဆိဖးကၢၢ်လၢ် မုဆိဖးကၢၢ်လၢ်ဒုး အီၣ်ထီၣ်လံ, တထံၣ်ညါဒုး ဒ်သိးလၢပှၤမုဆိလၢ တထံၣ်န့ၣ်ဒုး အိၣ်လၢခူအိၣ်လၢဝ့ၢ် မုဆိကၢၢ်လၢ်န့ၣ်ဒုး ပှၤလဲၤအူပှဲၤ, လီၤတ့ၢ်န့ၣ်ဒုး ဝဲဟးထီၣ်လၢခူလၢဝ့ၢ်ပူၤဘျီဒုး ဟးဃုလုၢ်အီၣ်သးတမူလၢ တၢ်ဖံးတၢ်ညၣ်လီၤ. နၤတ့ၢ်န့ၣ် လုၢ်အီၣ်ဝဲအသးတမူလၢတၢ်ဖံးတၢ်ညၣ်ဒုး ဒ်သိးလၢ အဝဲဒၣ် မုဆိကၢၢ်လၢ်န့ၣ် အိၣ်ဝဲဒီးအပျဲၢ်နွံဂၤ, ပှၤတထံၣ်န့ၣ်ဒုး ဝဲဟးဟဲထီၣ်ယီၢ်လၢ ပှၢ်ဖးဒိၣ်ပူၤန့ၣ်ဒုး ဟဲယီၢ်ထီၣ်ဝဲလၢပှၢ်ဖးဒိၣ်ပူၤဒုး ပှၤတထံၣ်န့ၣ်ဒုး ဝဲထံၣ်ထီၣ်န့ၣ် ဟးဃုဝဲတနံၣ်ဘၣ်တနံၣ် လါလါဘၣ်တလါ နၤတ့ၢ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အဝဲဟးဒီးတနံၤတခီတနံၣ်တလါန့ၣ်ဒုး သ့ၣ်ညါဘၣ် အဝဲတိလိာ်သးဒီးအဝဲဒၣ် ကသ့ၣ်ထူတဒုနၤ တဲဝဲဒၣ် ပှၤ မ့ၢ်ကသ့ၣ်ထူတဒုန့ၣ်ဒုး မ့ၢ်အဂ့ၤတၢ်မးန့ၣ် ကပြုၢ်ဂ့ၤတၢ်မးဒီးကပြီနၤ တဲဝဲဒၣ် ပှၤထံၣ်ဒီးဒုး ပှၤလီၢ်ကီပှၤတကဲးစုကဲးခီၣ်ကိးဂၤဒဲးလီၤ နၤတ့ၢ်ဒုး ပှၤမုဆိကၢၢ်လၢ်ဒုး ထံၣ်ထီၣ်ဝဲတဘျီယဲနၤ ပှၤတထံၣ်န့ၣ်ဒုး ထံၣ်ဘၣ်ဝဲတဘျီဘျီဒုး တထံၣ်န့ၣ်ဒုး ပှၤတထံၣ်န့ၣ်ဒုး ထံၣ်ဘၣ်ဝဲတဘျီလီၤ နၤထံၣ်န့ၣ်ဒုး ထံၣ်ဘၣ်ဝဲတဘျီဒုး ပှၤမ့ၢ်တထံၣ်န့ၣ်ဒုး ပှၤလဲၤကွၢ်ဝဲတထံၣ်န့ၣ်ဒုး မၤဒ်လဲၣ် နၤထံၣ်န့ၣ်ဒုး ပှၤဒ်သိးကၠီလိာ်ကၠီပၤ အိၣ်လၢပှၢ်မုၢ်သီထိကနၢဘူၣ်ဘၣ် ထံၣ်န့ၣ်ဒုး ပှၤဒ်သိးပှၤဟးက့ၤစံၣ်ပှၤလူၤ ဖးမးန့ၣ် လဲၤလူၤ နၤထံၣ်န့ၣ်ဒုး ပှၤလူၤ လူၤလူၤလူၤ ပှၤဒ်သိးလၢန့ၣ်ဒုး ပှၤလဲၤထံၣ်အါထီၣ်ဝဲတဂၤဂၤ တဂၤဂၤဒ်အီၤန့ၣ်ဒုး ပှၤမ့ၢ်က့ၤဆီဆူ ပှၢ်မုၢ်သီထိဒုး ပှၤလဲၤတဘၣ် ပှၤက့ၤတဘၣ်ဒုး ပှၤဟးမုၢ်ဟးဖျိး တၢ်အီၣ်သံလၢ နၤထံၣ်န့ၣ်ဒုး တၢ်အီၣ်သံပှၤကူပှၤကညီဖဲပှၢ်တဖၣ်န့ၣ်အပူၤဒုး ဒီဒူၣ်နၤ တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပှၤဒ်သိးလၢ သဝီပူၤန့ၣ် သဝီပူၤန့ၣ် ဒ်သိးလၢပှၤမုဆိဖးကၢၢ်လၢ်တဂၤန့ၣ် ပှၤတထံၣ်န့ၣ် ကၠီလိာ်ကၠီပၤဒိထီၣ်မိၢ်လံ တထံၣ်န့ၣ်ဒုး ဒိထီၣ်ဝဲမိၢ်ဒုး ပှၤတထံၣ်န့ၣ်ဒုး ဒ်သိးလၢပှၤမုဆိလၢအဂ့ၤဂ့ၤန့ၣ် မၤအိၣ်ဖုလဲၣ် နၤထံၣ်ဒုး ပှၤ ဒ်သိးလၢပှၤမုဆိလၢအဂ့ၤဂ့ၤဒုး ပှၤလဲၤန့ၢ်အီၤလၢ မုဆိဖးကၢၢ်လၢ်န့ၣ်ဒုး အဝဲန့ၣ်ဂ့ၤမၤတၢ်ဒူမၤတၢ်ရဲၣ်နၢနၤထံၣ်န့ၣ်ဒုး ပှၤတထံၣ်န့ၣ်ဒုး မုဆိဖးကၢၢ်လၢ်ဒုး ပှၤလဲၤထီၣ်တုၤဘၣ်လဲၣ် နဝဲတဲ အါ နဝဲကၠီပၤတဲ ပမ့ၢ်န့ၢ်ကသ့ၣ်ထူတဒုန့ၣ်ဒုး ပကဟ့ၣ်လီၤဒၣ်ဝဲကျိၣ်ဖိစ့ဖိ လၢအီၣ်တလၢာ်အီၣ်တကၠီလၢၤဘၣ်န့ၣ် တဲဒၣ် အါ မ့ၢ်တထံၣ်န့ၣ်ဒုး ဒ်သိးလၢမုဆိကၢၢ်လၢ် နၢ်ဟူထီၣ်ဒ်အီၤဒုး လဲၤလၢကၠီပၤအိၣ်န့ၣ် လဲၤထီၣ်တုၤအူဆါလီၤ နတဲယၤလဲၣ် နကၠီ အါ ကၠီပၤတဲအီၤ နမ့ၢ်န့ၢ်ကသ့ၣ်ထူတဒုန့ၣ် တဲဒၣ်ပကမၤလၢအီၣ်တလၢာ်အီၣ်တကၠီလၢၤဘၣ်န့ၣ် ထံၣ်န့ၣ်ဒုး ပှၤ တထံၣ်န့ၣ်ဒုး မုဆိကၢၢ်လၢ်ဘျံးခိၣ်ဟးက့ၤလံ ထံၣ်န့ၣ်ဒုး ဘျံးခိၣ်ဟးက့ၤဘျီ ကိးထီၣ်ဝဲဒၣ်ဒီးအပျဲၢ်နွံဂၤန့ၣ်ဒုး ပှၤတထံၣ်န့ၣ်ဒုး လဲၤကျီန့ၢ်ဝဲဒၣ် ဘျါတၢ်ဘျါအ့ၣ်လၢအနၢၤပှၢ်နၢၤန့ၣ် ပှၢ်တဘ့ၣ်အပူၤန့ၣ်ဒုး သ့ၣ်ညါဘၣ် ပှၢ်တဘ့ၣ်အပူၤန့ၣ်ဒုး ပှၢ်အိၣ်နွံကထၢထၢသၢကထၢ ပှၢ်အိၣ်နွံပှၢ်ပှၢ်ဃိးပှၢ်ပှၢ်ပူၤန့ၣ်ဒုး ပှၤလဲၤထံၣ်ဖဲန့ၣ်ကိးဂၤဒဲး ပှၤလဲၤလူၤန့ၣ် ပှၤထံၣ်က့ၤလၢပှၤခိၣ်ကိလီၤတဲာ်မတၤလီၤတဲာ်ပှၤ ပှၤလဲၤထံၣ်န့ၣ်ဒုး နလဲၤလၢအဂၤဒုးနထံၣ် နပှၢ်ဒ်သိးလၢမုဆိဖးကၢၢ်လၢ်န့ၣ်ဒုး ပှၢ် လဲၤဃုလံ ထံၣ်န့ၣ်ဒုး ဒီးအပျဲၢ်နွံဂၤဒ်ဒုး လဲၤဝဲလၢ ပှၢ်ဖးဒိၣ်ပူၤန့ၣ်တချုးတုၤ အဘၣ်လဲၤတၢ်န့ၣ်ဘၣ်ဒီးတဖးယံၤက့ၤတဲပၠးဒၣ်န့ၣ် လဲၤဝဲလံ ထံၣ်န့ၣ်ဒုး လဲၤ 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 လဲၤဝဲတုၤလၢ အဝဲဒၣ် ပှၢ်ဖးဒိၣ်တတုၤဘၣ်ဟါန့ၣ် ပှၤဝဲထံၣ်လီၤပှၤမတၤဒုဒုလဲၣ် အါ ပှၤတဲန့ၣ် ကွၢ်ကွၢ်န့ၣ် ကသ့ၣ်ထူ ပၢၢ်ဒီးမုဆိဖးဆၢတီ ဖးကၢၢ်လၢ်ခီဒုး ကွၢ်တထံၣ်ဃီန့ၣ်ဒုး တထံၣ်န့ၣ်ဒုး မုဆိဖးကၢၢ်လါန့ၣ်ဒုး ပှၤဟးကွၢ်ဝဲဒၣ်ဒုးအံၤ တဲဝဲဒၣ်မ့ၢ်တၢ်လၢကၠီလိာ်ကၠီပၤ ကလီကီဝဲကဲဃဲ နထံၣ်ဒုး မ့ၢ်တထံၣ်န့ၣ်ဒုး ပှၤ ဒ်သိးဒီးမုဆိဖးကၢၢ်လါန့ၣ်ဒုး ပျးထီၣ်ဝဲအလီၢ်န့ၣ် နထံၣ်န့ၣ်ဒုး ပျး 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 ပျးနုာ်လီၤန့ၣ်ဒုး ပှၤ တထံၣ်န့ၣ်ဒုး ပိာ်မးပိာ်ပိာ်ယံၤမုၢ်ခံနၤ ပှၤ မုၢ်ခံဘျီဒုး ပှၤမုဆိဖးကၢၢ်လါန့ၣ်မံ နထံၣ်န့ၣ်ဒုး မံဒုးသ့ၣ်ညါဘၣ် မ့ၢ်မုၢ်နၤခီဒုးမးတဲဘၣ်, မ့ၢ်မုၢ်နၤခီန့ၣ် မ့ၢ်တၢ်ဟဲမညိၣ်မညိ တၢ်ဟဲတူအီၤ တၢ်ဟဲခွဲးအီၤ တၢ်မၤဒီးအမျိုးဒီးမျိုးဒီး ဝံၤဒီးတၢ်ပျဲၢ်အပျဲၢ်န့ၣ် ပျံၤတၢ်ဖုးတၢ်ကလၢနၤတဲဘၣ် ပှၤတထံၣ်န့ၣ်ဒုး အပျဲၢ်န့ၣ်ပျံၤတၢ်လၢာ်လံ, တထံၣ်န့ၣ်ဒုး ပှၤဝဲဒုး တပျံၤတၢ်ဘၣ်, တထံၣ်ဒုးကလဲၤဒီးကလဲၤ, ပှၤမုၢ်ဆ့ၣ်ထီၣ်တနံၤ ဖီမ့ၤအီၣ်မ့ၤအီထံဘျီဒုး မုၢ်ဆ့ၣ်ထီၣ်တနံၤဒုးဒ်ဒီးပျဲၢ်တဝံၤပှၤလဲၤ လဲၤ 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 လဲၤဘျီဒုး ပှၤတထံၣ်န့ၣ် ပၢ်တထံၣ်န့ၣ်ဒုး ပှၤသးပှၢ်တဂၤ တၢ်လံၤဖိဧၢ, နကလဲၤနက့ၤဆူလဲၣ်, အါ ဖုဧၢ ယၤဒုးယဘၣ်ဟဲလူၤ ကသ့ၣ်ထူတဒုအံၤ တဲဝဲဒၣ် မ့ၢ်န့ၢ်ဒုးဒ်သိးလၢယကအိၣ်ခုၣ်အိၣ်ဘၣ်အါ, နလဲၤတသ့ဘၣ် လံၤဖိဧၢ, ဆူမဲာ်ညါဒုး နမ့ၢ်လဲၤဒုး ပှၤလဲၤလၢအဆံ ပှၤလဲၤလၢအခွံ အဲ ဖုတဲဘၣ်နၤ, ပှၤတနီၣ်ဟးက့ၤတထံၣ်လၢၤ ပှၤဟးက့ၤဘၣ် ဖုဆ့ၣ်နီၤခိးတဲတၢ်ဖဲအံၤလီၤ, အါ ယံာ်ဘျီဒုး အဖုတၢ်ဝံသးစူၤ လဲၤတဂ့ၤ, အါ အဝဲန့ၣ်ဒုး မုဆိဖးကၢၢ်လါန့ၣ်ဒုး ပှၤတထံၣ်န့ၣ်ဒုး အါ ဖုတဲဝဲဒၣ်တၢ်ယၤမုဆိဒီး မုဆိဒုးသ့ၣ်ညါဘၣ်, မ့ၢ်ကလဲၤဒီးကလဲၤလီၤတထံၣ်န့ၣ် ဖုတဲအီၤ ယတၢ်နၤမ့ၢ်တန့ၢ်ဘၣ်ဒုး နမ့ၢ်လဲၤဒုးဒီးလဲၤ, အဖုန့ၣ်တတဲအါလီၤဘၣ်, တထံၣ်န့ၣ်ဒုး တဲတဲတၢ်ဘျီဃၣ်ကနူၤဂီၤသးဒီး ကွၢ်လီၤဖုသးပှၢ်တဂၤလီၤ မၤပၢၤနၤ ပှၤ ယၤဟီၣ်ခီလီၤလံ, နထံၣ်န့ၣ်ဒုး ပှၤပျးထီၣ် ပှၤခးဘူးဘူးကချုး ဘူးဘူးကချုး ခးန့ၣ်ဒုး ပှၤယီၤမးတစဲးဖိ တစဲးဖိ ခးဘူးဘူးကချုး ဘူးဘူးကချုး ပှၤတၢ်လဲၤပလံၤ လဲၤပလဲၤ လဲၤပလံၤပလဲၤ လဲၤပလံၤပလဲၤဖဲလီၤနၤ ပှၤတထံၣ်န့ၣ် တၢ်ဘျံးက့ၣ်စုနၢခံ ပှၤမၤကွ့မၤကွီ ယံာ်ယံာ်ထၢထၢဒီး မုၢ်ပဟါန့ၢ်ဝီတဘ့ၣ်ဘျီ ပမံဝဲဖဲန့ၣ်ဒုး ပှၤ မံဝဲဖဲန့ၣ်ဒုး တၢ်တဒုန့ၣ်မံဝဲဖဲအဖီခိၣ် တလဲၤလဲၤယီၤန့ၣ် သူဝဲက့ၤအီၣ်ဖီအီၣ်ဘၣ်ဟဲလံ ဟဲမၤကွ့မၤကွီပၢၢ်ဒီး ဟဲပၢၢ်ထီၣ်တၢ်မုၢ်ဃၢ်တဒုဒီး အခိၣ်တအိၣ်နၢ်တအိၣ်ဒီး ဟဲထဲးတၢ်ရူၤသီသးထီၣ်ပၢၢ် မုဆိဖးကၢၢ်လါကွီၢ်ဒုး ပှၤ တထံၣ်န့ၣ်ဒုး အပျဲၢ်န့ၣ် မံတနီၣ်သးဒီး တၢ်ပဖီၣ်ဝံၣ်ဃီညီအပျဲၢ်တဂၤန့ၣ် ကွၢ်ဘိးဝဲသၢသီၣ်သၢ ချီၣ်ပၠးဆွံထီၣ်လၢအခိၣ်တအိၣ်နၢ်တအိၣ်အကိာ်ပူၤန့ၣ်ဒုး ပျၢ်တအိၣ်ကိာ်ပူၤလီၤ. လဲၤဝဲဂီၤအ့ၣ်ဝဲသီၣ်သၢ ပြူးပြူးပှၢ်ဒ်သိးလၢမုဆိဖးဆီတၢန့ၣ် ဂဲၤဆၢထၢၣ်ညီပှၢ် ကွ့ၢ်တပှၤတဂၤအီၣ်ပျဲၢ်လၢလံဒီးတထံၣ်န့ၣ် မ့ၢ်နအီၣ်ယပျဲၢ်လၢန့ၣ် မုဆိဖးကၢၢ်လါလါဝံၤတထံၣ်န့ၣ် ကျးတၢ်အံၤ တထံၣ်န့ၣ်ဒုး ပှၢ်ဒ်သိးလၢတၢ်ဒုး ပှၢ်တထံၣ်အီၤန့ၣ် ဂဲၤပျုၢ်တဲာ်ပံလံၣ်တဲာ်ပိၢ်လီၤ ဆဲးထူလီၤခီဒီးတုၤတအီၤန့ၣ် ကွၢ်တၢ်န့ၣ် ပှၢ်နၤနကဃးဃ့ဧါတခီန့ၣ်ဒုး ပှၢ်တထံၣ်န့ၣ်ဒုး ဝဲကနၣ်ထံလီၤသးအါ မုဆိဖးကၢၢ်လါဒုး အဝဲသ့ၣ်ညါလံ ပှၢ်အဘျါအ့ၣ်ဃဲ ယလီၤနၤထံၣ်န့ၣ်ဒုး ပှၢ်ဝဲဆၢထၢၣ်ဒ်သိးတၢ်ဘၣ်ဒိဘၣ်ထံးအီၤအိၣ်က့နၤ တၢ်မုၢ်ဃၢ်ဒုးန့ၣ် ဘျံးခိၣ်က့ၤနၤ တဒၢလီၤကျိတဝံၤတဝၢ်ဒံးနၤဒ်န့ၣ် တုၤအီၤဒုး တၢ်မုၢ်ဃၢ်က့ၤ ခီခီအီၣ်ခီခီအပျဲၢ်န့ၣ် အိၣ်ဒီးပျဲၢ်နွံဂၤဒီး အိၣ်ဂ့ၤတဂၤလီၤ အဲၣ်အိၣ်ဂ့ၤလွံၢ် အဲၣ်အိၣ်ဂ့ၤယဲၢ်ဂၤ အဲၣ်ဃုဂၤလီၤထံၣ်ညါဒုး မ့ၢ်တထံၣ်န့ၣ်ဒုး ဒ်သိးလၢ မုဆိဖးကၢၢ်လါန့ၣ်ဒုး အပျဲၢ်တဲအီၤ သရၣ်ဧၢ က့ၤခီအါ တက့ၤဘၣ်နၤဒ် သးတက့ၤဘၣ် တဲဝဲဒၣ် မ့ၢ်တန့ၢ်ကသ့ၣ်ထူတဒုဘၣ်ဒုး ပှၢ်ဝဲပိာ်တၢ်ဘျံးခိၣ် ဘျံးခံပှၢ်ထံၣ်န့ၣ် ကၢ်ချ့သ့ၣ်ဘျဲပျးလီၤထံၣ်န့ၣ်ဒုး ပျးဒီး ပျးဒီးလိပျးဒီးပှၢ် တၢ်ကသ့ၣ်ထူဒုးပှၢ်တၢ်လီၢ်ဖဲတဒု ပှၢ် ပှၤဒုးလူၤယၤဘုးလံ ယံာ်ဘျီဝဲဘျံးခိၣ်ခီဒီးပှၢ်တဘ့ၣ်နၤ အဝဲခီဒီးပှၢ်တဘ့ၣ်ဒီးလံ ထံၣ်န့ၣ်ဒုး ခီပှၢ်န့ၣ်မုၢ်ဃ့ၢ်လီၤဖးဖီတဲဝဲဒၣ် ခီပှၢ်န့ၣ်မုၢ်ဃ့ၢ်လီၤဖးဖီဒုး ဝဲကနၣ်ထံဒီးလံ ပှၢ်ထံၣ်န့ၣ်ဒုးတၢ်ဒုး ခီလီၤ ထံၣ်န့ၣ်ဒုး ခီဝဲဝးလီၤဒုး ပှၢ် တိၢ်နီၣ်ဒီးလံ ဖုတဂၤန့ၣ် ဖုတဲအီၤ တၢ်လံၤဧၢ, တၢ်လံၤဧၢ, ယတဲနၤတကနူၤ တဲနၤတကနၣ်ဘၣ်အံၤဒုး, အါ ဖုတဲဝဲဒၣ်တလိၣ်ဘၣ် သးဝဲဒၣ်အံၤန့ၣ် တၢ်ဒူတၢ်ကိၢ်န့ၣ်ဒုး သးတပျံၤဘၣ် တဲဝဲဒၣ်. နမ့ၢ်တပျံၤဘၣ်န့ၣ် ယတဲနလဲၤလၢညါဒီးနကလၢာ်, နကကၠီခဲကိာ်. ပှၤဒ်န့ၣ်ဒုး ဝဲလဲၤလူၤဝဲအပျဲၢ်နၤထံၣ်ဒုး လူၤဃုဝဲဝဲပျဲၢ်တဘၣ်တဘၣ် ထံၣ်န့ၣ်ဒုး မုၢ်ဟါမံ ဖဲန့ၣ်ဒုး တၢ်ကဒုးခီလီၤလၢ ဖဲန့ၣ်ဝံၤအီၤမံ မံမံမုၢ်နၤခီဒုး ပှၤတၢ်ဟဲဒီးဒုးနၤ, ဟဲကလၢာ်လီၤပျဲၢ်ပာ်ဖးဒိၣ်ဖးထီနၤတအီန့ၣ် ပှၤမူဆိ ဖးကၢၢ်လၢ်လၢ်ဝံၤတထံၣ်န့ၣ် ကျဲတအီန့ၣ် တၢ်ပျဲၢ်ပျဲၢ်ချုးဒီးတဂၤနၤတဒုး, တၢ်ပျဲၢ်ဒီးတၢ်ဖျ့ဝဲအခိၣ်သၣ်ခံဒီးသ့ၣ်န့ၣ် ကျၢၤအတၢ်ခိၣ်ဖျိးလၢန့ၣ် ပှၤသံးထီၣ်လၢကိာ်ပူၤသီၣ်ဝဲ ပြူၤပြူၤဝဲလါဒီးကျိတအီန့ၣ် နတၢ်ကူၣ်ထၢနၤတန့ၣ်ဒုး တၢ်ကူၣ်ထၢဘျီဒုး ပၢ်ဝဲကနၣ်ဝဲမူဆိဖးကၢၢ်လၢ်ဒုး အညါသူၣ်ဃဲမၢ ထံၣ်န့ၣ်ချုးလံပျဲၢ်တဂၤအံၤဘျီဒုး ဝဲဒ်လီၤထံၣ်န့ၣ်ဒုး ဒ်လီၤလီၤမၢ်ပုၢ် ပၢ်ထံၣ်န့ၣ်ဒုး ဟဲလူၤဒၣ်ဒုး ပျဲၢ်ဒုးသံမးတဂၤဂၤတဂၤဂၤ ပၢ်တထံၣ်ဃီန့ၣ်ဒုး ဝဲအိၣ်ထံၣ်န့ၣ်ဒုး အဝဲအိၣ်ဖဲန့ၣ်ဘျီဒုး ပှၤတထံၣ်န့ၣ်ဒုး ဝဲနုာ်လီၤတုၤလၢပှၢ်ဖးဒိၣ်ပူၤလံ. ထံၣ်န့ၣ်ဒုး နုာ်လီၤလၢပှၢ်ဖးဒိၣ်ပူၤ လဲၤတဘၣ်က့ၤတဘၣ်ဘၣ် တထံၣ်န့ၣ်ဒုး လဲၤတဘၣ်က့ၤတဘၣ်ဘၣ်ဘျီဒုး ဟးဖျိဖဲန့ၣ်လီၤ. တအီၣ်ဘၣ်မ့ၤတအီၣ်ဘၣ်ထံ ပၢ်ဒ်သိးလၢ စီၤပၤအိၣ်လၢခံဃီဒုး ဝ့ၢ်လၢအဂၤဒုး ပှၢ်ပှၤမူဆိလၢအဂ့ၤဒိၣ်ယါ အါ မူဆိဒုးပမူဆိဒုး ကနၣ်နၤန့ၣ်ဒုး မူဆိဝဲဒုး ယဲယမူဆိဒုး ကနၣ်လီၤဘၣ်ကိၢ်ဘၣ်. တထံၣ်န့ၣ်ဒုး မူဆိဖါဆီသူန့ၣ်ဒုး ပၢ်တထံၣ်န့ၣ်ဒုး မူဆိဖါဆီသူနၢ်ဟူထီၣ်ယဲ နၤတထံၣ်န့ၣ်ဒုး မူဆိဖါဆီသူနၢ်ဟူထီၣ်ဒုး ဒီးအပျဲၢ်န့ၣ် ဘၣ်ဒီး အပျဲၢ်သၢဂၤ မူဆိဖါဆီသူန့ၣ် အိၣ်ဒီးအပျဲၢ်သၢဂၤ တထံၣ်န့ၣ် ပှၤပှၤဒူပှၤကိးယဲနၤတထံၣ်န့ၣ် တထံၣ်န့ၣ်ဒုး မူဆိဖါဆီသူနၢ်ဟူထီၣ်ဒုး ပၢ်ပှၤတဲအီၤ မူဆိဖါကၢၢ်လၢ်လဲၤဖးယံာ်လံ တထံၣ်တသ့လၢၤဘၣ် တထံၣ်န့ၣ်ဒုး မ့ၢ်လဲၤတုၤဖဲလဲၣ် ဒုး ပတထံၣ်ပတသ့လၢၤဘၣ်ဒုး ပှၤတထံၣ်န့ၣ်ဒုးသးနၤဧၢ မူဆိဖါဆီသူဂီၤဒုး တထံၣ်န့ၣ်ဒုး ဒီးလၢမူဆိဆီသူအနၢ်ဟူထီၣ်ဝဲမ့ၢ်န့ၢ်အါ တၢ်လၢပှၤမူဆိန့ၣ် လူၤခးတၢ်လၢအမံၤအိၣ်လၢအဒိလီၤ တထံၣ်န့ၣ် ပှၤတဲပျဲၢ်န့ၣ် ဝံထီၣ်တၢ်အီၣ်တၢ်အီ လၢတီတီန့ၣ် တဲဝဲဒၣ် ဝံထီၣ်တၢ်အီၣ်လၢတီတီန့ၣ်ဒုး တထံၣ်န့ၣ်ဒုး ပှၤမူဆိပျဲၢ်ဖါဆီသူန့ၣ် ဝံထီၣ်ဝဲတၢ်အီၣ်တၢ်အီ လၢတီတီန့ၣ် ပှၤအမ့ၢ်တထံၣ်န့ၣ်ဒုးလဲၤလံ တထံၣ်န့ၣ်ဒုးလဲၤ လဲၤ လဲၤ ပှၤလဲၤကွၢ်ဒၣ်ဒ်န့ၣ် အဝဲလဲၤထံၣ်တပျၢ်ဒီးလၢအဝဲဒၣ်ကသ့ၣ်ထူန့ၣ် လဲၤသပှၢ်ပှၢ်ကမျၢ်မျၢ် အါပှၤအံၤ ပှၤစီၤပၤ တဲလီၤဒုးတၢ်တဒုလီၤ ပျဲၢ်သ့ၣ်ဘီၣ်သ့ၣ်အီၤ မ့ၢ်တၢ်တဒုဒုး ပကဘၣ်လူၤလီၤ တထံၣ်န့ၣ် ဒ်သိးလၢမူဆိ ဖါဆီသူန့ၣ်ဘျီဒုး ပှၤပျၢ်ခီၣ်လီၢ်နၤ ပျၢ် ပျၢ် ပျၢ်ပှၤဒီး တၢ်အံၤဒုး ယပျၢ်တၢ်ခီၣ်လီၢ်ဒုး ထံၣ်မးလၢပှၤလီၢ်န့ၣ် ပျၢ်ပျၢ်လီၤ တထံၣ်န့ၣ်ဒုး ပှၤလဲၤလဲၤနုာ်လီၤပှၤပတဘ့ၣ်ဘျီဒုး ပှၤတထံၣ်ဃီန့ၣ်ဒုး ဒ်သိးလၢမူဆိ ဖါဆီသူအီၤဒုး ပှၤဖုပှၢ်ကံခိၣ်ခိၣ်လၢညါန့ၣ် ဆ့ၣ်နီၤလၢလၢခိၣ်န့ၣ် ပှၤ ပှၤမူဆိဖါဆီသူဧၢ တဲဝဲဒၣ်နလဲၤတသ့ဘၣ် တဲဝဲဒၣ်ပှၤလဲၤ မူဆိဖါကၢၢ်လၢ်လဲၤခါအံၤလီၤမၢ်ဒီးပျဲၢ်ဒီးဘီၣ်တုၤခါအံၤ ပှၤတထံၣ်ပှၤတသ့ဘၣ် တၢ်တထံၣ်အတၢ်ဟးက့ၤဘၣ်အါ ဝဲတဲသးဝဲဒၣ်ဒ်မ့ၢ်မူဆိဒီး သးကဘၣ်လဲၤဒီးသးကဘၣ်လဲၤလီၤ တထံၣ်န့ၣ်ဒုး အါ ယတဲနၤမ့ၢ်တကနၣ်ဘၣ်နဆိ တဲဝဲဒၣ် ဝဲဒၣ်ပှၤမူဆိဖါဆီသူဧၢ တဲဝဲဒၣ် ယတဲနၤမ့ၢ်တကနၣ်ဘၣ်ဒုး ကွၢ်လၢနသးလီၤ တၢ်န့ၣ်ပှၤဟဲလၢအဆံခွံလၢအကထိလၢအကယၤန့ၣ် အဝဲဒၣ် ပှၤလဲၤတဘၣ်နီတဂၤ ပှၤဟးပှ့ၤဟးဖျိး ပှၤသံတီဘုၣ်လဲၤအါလၢသး ယန့ၣ်ဖုတဲတၢ်ဒီးခါယၤခါယၤ အဝဲသးပှံၤဒီးလၢဖု ဖုတဲတၢ်လၢ ဝဲခးတပျုာ်ဖုဒ်ဖုလီၤတဲာ်ထၢၣ်နၤလၢ အဝဲဒၣ်လၢခီၣ်ထံးဂီၤဒုး ပၢ်ပၢ်ပှၤတဲဝဲဒၣ် မူဆိဖါကၢၢ် ဖါဆီသူဧၢ တဲဝဲဒၣ် ပှၤဟဲလၢညါပှၤတခးယၤဘၣ် ယတဲတၢ်ဒီးပှၤန့ၣ် ပှၤတနာ်အီၣ်ယၤနီတဂၤဘၣ်. နၤတဂၤလီၤ နခးမးယၤဒီးကျိဘိဒီးသ့ၣ်နၤ ယမၤမးနတၢ်နီတမံၤဘၣ်. နခးမးယၤဒီးကျိဘိဒီးသ့ၣ်နၤဒုး မ့ၢ်နၤဒုး လဲၤဖဲနဘၣ်သးလဲၤန့ၣ် ဖုတဲနၤလီၤဒီး ကွၢ်ဃီၤဃၣ်ဃီၤသးဒီးဖုဒီးလီၤမၢ်ဝဲပၢၢ်ထံၣ်န့ၣ်ဒုး ဖုလီၤမၢ်လီၤဒုး ဖုတဒၢထံၣ်န့ၣ်ဒုး ဖုက့ၤ တုၤဖုတတဲတၢ်ဘၣ်ထံၣ်န့ၣ်ဒုး ဝဲယူၢ်လီၤခီၣ်လဲၤလီၤနၤထံၣ်န့ၣ်ဒုး မ့ၢ်လဲၤဝဲတထံၣ်န့ၣ်ဒုးသ့ၣ်ညါဘၣ် လဲၤလဲၤလဲၤနုာ်လီၤဝဲဒၣ်ပျးဝဲအခီၣ်လီၢ်န့ၣ် တထံၣ်န့ၣ်ဒုး ပျးဝဲအခီၣ်လီၢ်ဘျီ ပျးပျးပျးမုၢ်ခံဘၣ်ထံၣ်န့ၣ်ဒုး ဖီဒီးမ့ၤဖီဒီးထံလံ မုၢ်ခံဖဲန့ၣ်မူဆိဖါဆီသူ ဖီမ့ၤဖီထံဝံၤဘျီဒုး မ့ၢ်တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး မၤတဘၣ်နၤ မ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပြူထီၣ်လံ န့ၣ်လီၤမုၢ်နၤခီဒုး လဲၤတုၤဝဲန့ၣ်ဒုး မ့ၢ်တၢ်ဖိလံၤတၢ်ဖိဃၢ်မ့ၢ် အိၣ်ဖျူအိၣ်ဂီၢ်နၤထံၣ်န့ၣ်ဒုး ဟဲဖးမးန့ၣ် ကိးဝဲခ့ခ့ခါခါကုကုအါအါ ဝ့ၢ်တၢ်လီၢ်တလီၢ်ဒုး တၢ်လီၢ်တလီၢ်ဒုး မ့ၢ်တၢ်ဖိလံၤဖိဃၢ်အါလံ အိၣ်မးမံၤ ဒီးအသီတသီတနၤကျၢၤနၤ အဝဲမံတန့ၢ်ဘၣ် တၢ်ဟဲတပျုာ်အတၢ်ဟဲကွံာ်အီၤဒီးသ့ၣ်ကုဘူးဘူးကဘၣ် ဘူးဘူးကဘၣ် ဘူးဘူးကဘၣ် တၢ်တပျုာ် တပျုာ် တပျုာ် တပျုာ်အီၤန့ၣ် ပှၤမံတချုးဘၣ် တဲအီၤန့ၣ် အဝဲသးပှံၢ်ထီၣ်တၢ်ဟဲပျုာ်အီၤန့ၣ် အဝဲခးတၢ်ဝံၤဒ်တၢ်အံၤခးကြီလီၤ ခးဝံၤတထံၣ်လီၤဒုး ပှၤထိၣ်ချုၣ်န့ၣ် ကမဲာ်စံၣ်ကၠိထီၣ်လီၤထံၣ်န့ၣ်ဒုး ကမဲာ်စံၣ်ကၠိထီၣ်ဒုး မုၢ်ဝါထီၣ်ဘျီဒုး ပှၤပျဲၢ်ဘီၣ်ဒီးတၢ်လီၢ်တလီၢ်ဒုး မံလၢာ်တဂ့ၤ ပကလဲၤမံဆူညါနၤဒုး မုၢ်ဆိဖါဆီသူန့ၣ် လဲၤလီၤမုၢ်သ့ဒီးအီၣ်မ့ၤအီထံလီၤ တဲကတီၢ်ဒီးပှၤ လဲၤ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 ဒီးထွဲဒီးတုၤလၢ အဝဲဒၣ် အတၢ်လီၢ်န့ၣ်ထံၣ်န့ၣ်ဒုး လဲၤတုၤဝဲလၢ ဒီးကနုာ်လီၤဒီးပှၢ်တဘ့ၣ်အပူၤဒုး ပှၤဖုဒီးတိၢ်နီၣ်ဒီးလံ မုၢ်ဆိဖါဆီသူဧၢ, အအံၤဒုး ဖးကၢၢ်လၤလီၤမၢ်လံ, နကလီၤမၢ်ပျးဒ်သိး ဖးကၢၢ်လၤခံ တဲဝဲဒၣ်. ပှၤတထံၣ်န့ၣ်ဒုး အဝဲသးပှံၢ်ထီၣ်ဒီးနၤတထံၣ်န့ၣ် အဝဲသးပှံၢ်ထီၣ်တထံၣ်န့ၣ်ဒုး ပှၤ ထံၣ်န့ၣ် အဝဲသးပှံၢ်ထီၣ်တၢ်ဘျီဒုး ပှၤ ဖုတဂၤဖု ယတဲနၤနမ့ၢ်တကနၣ်ဘၣ်ဆိ ယကဟဲတဲနၤဖဲအံၤလီၤ. ပှၤတထံၣ်န့ၣ်ဒုး အဝဲဘျံးခိၣ်လီၤမၢ်ဒီးဖုတဂၤ လီၤမၢ်ဒီးလံ ထံၣ်န့ၣ်ဒုး ပှၤ မုၢ်ဆ့ၣ်ထီၣ်တနံၤပျးဒီးလၢထံၣ်န့ၣ် ပှၤ နထံၣ်န့ၣ်ပျး ပျး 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 ပှၤလီၤလဲၤက့ၣ်လဲၤကူ လဲၤက့ၣ်လဲၤကူ ပှၤ ဒ်သိးလၢမုၢ်ဆိ ဖးကၢၢ်လၤဟီဒုး အပျဲၢ်လၢာ်လံ တဂၤဂၤ တဂၤဂၤ တဂၤဂၤနၤဧၢ, ထံၣ်န့ၣ်ဒုးတၢ် သ့ၣ်ညါဘၣ် တလဲၤဒ်သိးလၢလဲၤအတၢ်အီၣ်တၢ်အီဒုးလၢာ်ကၠီ ခ့ကလ့နၤထံၣ်န့ၣ်ဒုး ပှၤ တၢ်အီၣ်တၢ်အီတအိၣ်လၢၤနၤထံၣ်န့ၣ်ဒုး ပှၤ ဒ်သိးလၢမုၢ်ဆိဖးဆီသူဃီဒုး လဲၤလူၤယလီၤထံၣ်န့ၣ် ပှၤ လဲၤလဲၤလဲၤဘၣ်ဝဲလၢတၢ်ဖးဒိၣ်တဒု တၢ်ပာ်န့ၣ်က့ၤအီၤပၢ က့ၤအီၤဖိလီၤလၢကျါဒိၣ်အီၤ ပှၤဟဲလၢအဆံအခွံနၤ တၢ်ပှၤလီၤမၢ်ပှၤဟဲအိၣ်ဖှိၣ်ဝဲလၢ သံဝဲတဂၤ တဂၤတဂၤအိၣ်ဝဲလၢအခိၣ်လဲၤ တုၤလဲၤန့ၣ် ပှၤဟဲဝဲလၢအဆံအခွံန့ၣ် ပှၤပိာ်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  မုၢ်ဆိဖးဆီသူတဲ အတဘၢဘၢညါခဲ ထံၣ်န့ၣ်ဒုးဝဲအိၣ် အိၣ်နၤတထံၣ်ဘၣ် ထံၣ်န့ၣ်ဒုး ဝဲအိၣ်ဖဲန့ၣ်ဒုး တၢ်တဒုန့ၣ် က့ၤပျးအသးလံ ဖဲန့ၣ်ဒုး ဝဲအိၣ်ဖဲတၢ်တလိၣ်န့ၣ် ဝံၤဘျီဒုး မ့ၢ်တထံၣ်န့ၣ်ဒုး မၤတဘၣ်နၤထံၣ်န့ၣ်ဒုး အဝဲမၤတဘၣ်ဘၣ် တထံၣ်န့ၣ်ဒုး ပှၤ ဒ်သိးလၢမုၢ်ဆိဖးကၢၢ်လၤဃီကလံၤဟဲသီၣ်ဂီၤဟဲတၢ်စံၣ်ကၠီန့ၣ်ဖျိ ပှၤ အဝဲဒုးဘူးထီၣ်ထီၣ် ဘူးထီၣ်ထီၣ်နၤထံၣ်န့ၣ်ဒုး ဘူးထီၣ်ထီၣ်လံ တထံၣ်န့ၣ်ဒုး ဘူးထီၣ်ထီၣ် ဘူးထီၣ်ထီၣ်ဘျီဒုး ပှၤ ဒ်သိးလၢမုၢ်ဆိဖးဆီသူဃီဒုး ပှၤ တထံၣ်န့ၣ်ဒုး အတၢ်မၤတဘၣ်လၢၤဘၣ် တထံၣ်န့ၣ်ဒုး အဝဲကမၤဝဲဒီးမၤသ့လဲၤဝဲဒီးလဲၤသ့လီၤ ပှၤ အပျဲၢ်န့ၣ်လီၤမၢ်ခံဂၤလံနၤ ဖးဆီသူ ပှၤ တထံၣ်န့ၣ်ဒုး အဝဲဖုလီၤဟးဒၣ်န့ၣ်ဒုး ပှၤ တထံၣ်န့ၣ်ဒုး တထံၣ်တမူတထံၣ်တပီၤ ယံၤဝဲတိၢ်လီၤညီသးခံဂၤန့ၣ်လီၤ တိၢ်ဝဲဒီးအဝဲဒၣ်တၢ်ဒုးတိၢ်ညီဒီးမုၢ်ဆိဖးကၢၢ်လၤ ပှၤ တဲဝဲဒၣ်ခွါဒီးနကလဲၤနက့ၤဆိလဲၣ် အါ တဲဝဲဒၣ်ယဟဲလူၤ ကသ့ၣ်ထူယဟးမုၢ်ဟးဖျိးတုၤလၢခါအံၤန့ၣ် တက့ၤဘၣ်ဘၣ် တၢ်အီၣ်တၢ်အီ တၢ်အီၣ်တၢ်အီအံၤဒုး တဲဝဲဒၣ်မၤတဘၣ်လၢၤဘၣ်, တဲဝဲဒၣ်အံၤဒုး တၢ်အီၣ်တၢ်အီအံၤဒုး မၤတသ့မၤတဘၣ်လၢၤဘၣ်, တဲဝဲဒၣ်တၢ်အီၣ်တၢ်အီအံၤ တဘၣ်ကိၢ်တဘၣ်ဂီၤလၢၤဘၣ်, တအီၣ်ဘၣ်တအီဘၣ်လၢၤဘၣ်, အံၤဒုး ဒ်သိးလၢပှၤမုၢ်ထိကၠီန့ၣ် တအီၣ်ဘၣ်တအီဘၣ်လၢၤဘၣ်, အခါအံၤဒုး ပၢ်ဝဲဟ့ၣ်ဒုးအီၣ်ဟ့ၣ်ဒုးအီဝဲနၤပၢ် တထံၣ်ညါန့ၣ်ဒုး ဟ့ၣ်ဒုးအီၣ်ဟ့ၣ်ဒုးအီက့ၤဝဲကနၤ, နထံၣ်န့ၣ် အီၣ်က့ၤဝဲမုၢ်မုၢ်နီၢ်နီၢ်, တထံၣ်န့ၣ် မုၢ်ထိဖးကၢၢ်လၢ်န့ၣ် အီၣ်ဘၣ်ဟ့ၣ်မ့ၤပှၤ, တထံၣ်န့ၣ်ဒုး အသးတဆံးဘၣ်, တထံၣ်န့ၣ်ဒုးခံဂၤန့ၣ် ပှၤပျးတၢ်လီၤတံၢ်လံ, တထံၣ်န့ၣ် နၢၤတၢ်နၤဧၢ, တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ပျးထီၣ်လီၤဝဲခံန့ၣ်ဒုး သ့ၣ်ညါဘၣ် လူလီၤ, တထံၣ်န့ၣ်ဒုး မုၢ်ထိဖးကၢၢ်လၢ်ဒီးမုၢ်ထိ အဝဲဒၣ် ဖးဆီသူဒုးလူလီၤ, လူ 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 ပျဲၢ်ဒုးပိာ်ခံလီၤပှၤ, တထံၣ်န့ၣ် ထံမ့ၢ်အိၣ်နိမ့ၢ်အိၣ်ကါလီၤ ဒၢးပာ်ထံလၢကးကါနအီထံလီၤနၤဒုး, လူ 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 ပှၤ အတၢ်ဖုထီၣ်ထီၣ်ဖုလီၤလီၤ စံၣ်ထီၣ်အံၣ်လီၤလၢအံၤလၢဘၣ်နၤဧၢ, တထံၣ်န့ၣ်ဒုး ပှၤ ဖုမၤဘျ့ဘျ့ ဝဲဖုန့ၣ်တၢ်ဖုဘျ့ဘျ့ အမဲာ်လၢအံၤလၢဘၣ်ပှၤ အနၤတထံၣ်န့ၣ်ဒုး လူၤဃုဝဲတဘၣ်လၢၤ, နထံၣ်န့ၣ်ဒုး ပှၤမ့ၢ်အတၢ်လဲၤဖုလဲၣ်, တထံၣ်န့ၣ်ဒုး မုၢ်ခံးဝဲဖဲန့ၣ်တထံၣ်န့ၣ်ဒုး မုၢ်ဆိခံဂၤန့ၣ်ဒုး မုၢ်ဆိဖးကၢၢ်လၢ်ဒီးဖးဆီသူတမုၢ်ခံးနီၣ်လံ, တထံၣ်န့ၣ်ဒုး ပှၤ မုၢ်ဆိဖးဆီသူမုၢ်ခံးဖဲန့ၣ်ဘျီဒုး ပှၤ လူၤလူၤဆှီဒီးတၢ်အီၣ်တၢ်အီလၢ နမၢ် ပှၤမ့ၢ်တထံၣ်န့ၣ်ဒုးလၢပှၢ်မုၢ်ပူၤသီထိပူၤဒဲးဒုး ပှၤ သ့ၣ်ညါတိလိာ်သးလံ, ခံဂၤန့ၣ်ဒုး မၢတဟၢနၤခံဂၤဒုး တပျံၤတၢ်ဘျီန့ၣ် ပှၤ တထံၣ်ဃီန့ၣ်ဒုး ပျးကသ့ၣ်လီၤနီၤဒ်န့ၣ်ဒုး ပျးကသ့ၣ်ဒုးန့ၣ် စံၣ်လၢလၢဘၣ်ပှၤ လူၤပျးပျးပှၤ ယံာ်ဘျီတိလၢ အဝဲဒၣ် အဝဲတၢ်ဖးဒိၣ်တဒုနၤ ပှၤထံၣ်န့ၣ်ဒုး နကလဲၤဝဲလဲၣ် ဒဲးလီၤကနၣ်သီၣ်တီတီ ပျးဒီး အါ တထံၣ်လီၤဒုး ယဝဲဒုးဟးလူၤကသ့ၣ်အါ ပှၤပှၤပှၤကသ့ၣ်န့ၣ် အိၣ်လၢအိၣ်လၢမုၢ်မုၢ်နီၢ် ပှၤတဟးလူၤဘၣ် သုဟးအံၤဒုး သုခံဂၤသၢဂၤဒုး သုဟးလူၤကသ့ၣ်ဒုး ဟဲကိးသုမ့ၢ်ဟးမုၢ်ဟးဖျိး သုတထံၣ်လၢကျဲထံၣ်အပိာ်ဘၣ်ဒ်န့ၣ် အံၤဟ့ၣ်ဒီး ကွၢ်ထီၣ်ညီမဲာ်ဆၢတ့ၢ်ညီယဲနၤ ကွၢ်ထီၣ်ဝဲဒၣ်ဖုသးပှၢ်ဖးဒိၣ်န့ၣ် နသုကဲထီၣ် ပဟဲလူၤတၢ်ဒီး အတဘၣ်ဆဲးအတဘၣ်ဘျးဒီးနၤဘၣ်အံၤ ဒ်သိးလၢဘၣ်ဆဲးဘၣ်ဘျးဒီးထီၣ်ဒီးနၤဒီးဘျီဒုး အါ ပှၢ်ပူၤဝဲဘၣ်တၢ်လီၢ်တၢ်ကျဲဝဲ ယတၢ်လီၢ်နၤထံၣ်န့ၣ် ပှၢ် တထံၣ်န့ၣ်ဒုး မ့ၢ်မိၣ်သးထံၣ်ဒုး ရှါဘၣ်ဒီးနဖုအံၤ ပှၢ်ဖုဒဲးအီၤဝံၤကနၣ်တၢ်အံၤတၢ်အံၤ ပှၢ်ဝဲကွၢ်ဒီးပှၤတဂၤဒုး မ့ၢ်ပှၤနီၢ်ဖးဒိၣ် ပှၤနီၢ်ဖးထီနၤဒ်န့ၣ်ဒုး ပှၢ်ခံဂၤန့ၣ်ဒုး သ့ၣ်ညါဘၣ်ဒီးအပျဲၢ်အိၣ်ဒံးတဂၤခံဂၤဒံး တပျုာ်တပျုာ်ပျုာ်အီၤန့ၣ် ကွၢ်ထီၣ်ဝဲဒီးအကျိခံခိၣ်ဒီးခးဖှိၣ်ထီၣ်ဝဲ အံၤဒ်အံၤ ဖုသးပှၢ်တဲနီတမံၤဝဲလဲၣ် တၢ်ဒီးဖုသးပှၢ်လူၤဒီးတအိၣ်လီၤတၢ်တပှၢ်တဝဲဒၣ်ကံၣ်ဒၣ် ပှၢ်ကံၣ်ကံၣ်ကံၣ် ယဖုဖးဒိၣ်ချုးအပျဲၢ်တဂၤနၤ ချုးအပျဲၢ်တဂၤဘျီ ပှၢ်တထံၣ်န့ၣ်ဒုး ချုးဝဲလံ ချုးဘျီဖုအီၣ်ဝံၤပြးပြး ဖုအီၣ်ဘျီဒုးသံးလီၤဘျီဒုး အီၣ်ဝဲလၢာ်ဘျီဒုး ပှၢ်ဖုလူၤအီၤန့ၣ် ဒုးကံၣ်မးကံၣ်နၤ တထံၣ်န့ၣ် ကံၣ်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  ဖုသးပှၢ်လူၤမးလူၤဘျီ ထံၣ်န့ၣ်ဒုး လူၤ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  ပှၢ်ဖုသးပှၢ်တကနၣ်ထီၣ်ကွၢ်ဒၣ်ဝးဝးအီၤ ထံၣ်န့ၣ်ဒုး ပှၤဝဲဒုးကဟဲလၢအံၤ ထံၣ်န့ၣ်ဒုး ပှၢ်ဒ်ဖုသးပှၢ်ခါဂီၤလၢအမဲာ်ညါန့ၣ် ကဲဒၣ်ပှၢ်ဒီးသုဝဲလဲၤစံၣ်ဃီတုၤန့ၣ် ဒၢလီၤကျိဝံၤဒီးစံၣ်ဃီတုၤန့ၣ် ဖုဒီးသုကလဲၤဝဲလဲၣ် ထံၣ်န့ၣ်ဒုး ပှၢ်ဒ် ပှၢ်ကံၣ်ကိးဃါထံၣ်န့ၣ် တယံာ်တညိကရူၢ်ကထြီလီၤထံၣ်န့ၣ် ထိၣ်ဖိလံၣ်ဖိဘှ့ၣ်ဝဲပြးကလးန့ၣ်ထံၣ်န့ၣ် ဖုပှၢ်ကံၣ်ဃါဒီးဖုပှၢ်ကံၣ်တဂိာ်လီၤဒ်အီၤန့ၣ် ပှၢ်ပှၢ်ကံၣ်ပလဲၤသ့ၣ်ထူၣ် ဖုပှၢ်ကံၣ်ထဲးသ့ၣ်ထူၣ်ထဲးဝၣ်ထူၣ် ပှၢ်ကံၣ်ဃိသူၣ်တဘၢနီတလိၣ်လၢၤဒီးထံၣ်န့ၣ်ဒုး ပှၢ်တထံၣ်န့ၣ်ဒုး ထံၣ်လီၤလီၤမ့ၢ်အပျဲၢ်အီၤန့ၣ်ဒုး ဝဲချုးနၤထံၣ်န့ၣ်ဒုး ချုးဘျီဒုး ပှၢ်တထံၣ်န့ၣ်ဒုး တဂၤဂၤ တဂၤဂၤနၤလၢပှၢ်ပူၤန့ၣ် ပှၢ်တထံၣ်န့ၣ်ဒုး ဖုပှၢ်ကံၣ်ချုးတဂၤဂၤတဂၤဂၤလံ တထံၣ်န့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး ဝဲအိၣ်ထံၣ်န့ၣ်ဒုး အဝဲအိၣ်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 ဘျီဒုး ပှၢ်တထံၣ်န့ၣ် ကံၣ်ဘၣ်ကံၣ်တပှိၤဘၣ်ထံၣ်န့ၣ်ဒုး ပ ပှၤ ထံၣ်န့ၣ်ဒုး ဝဲဆိကမိၣ်ဖုပှၢ်ကံလီၤမၢ်လံ, ထံၣ်ဒုး ပှၤ ကလူၤက့ၤတၢ်တချုးလၢၤဒီး ထံၣ်ဒုး ကလူၤက့ၤတၢ်အံၤလၢဘၣ်ဒုးတချုးလၢၤဘၣ်, တထံၣ်ဒုး ပှၤတချုးလၢၤဒုး ဘၣ်မၤဒ်လဲၣ်နၤ ထံၣ်ဒုး တချုးလၢၤဒုး အဝဲအိၣ်နၤ ထံၣ်န့ၣ်ဒုး အဝဲအိၣ်ဘျီဒုး ပှၤ ဒ်သိးလၢ ဖုပှၢ်ကံန့ၣ်ဒုး ပှၤဃုလူၤနၢ နၢနၢ ပှၤ သုဝဲတဒူၣ်န့ၣ်ဒုး ဖုပှၢ်ကံအီၣ်ကလၢလီၤနၤ ထံၣ်န့ၣ်ဒုး ပှၤ ဖုပှၢ်ကံနၢနၢအီၤ သုအိၣ်လၢလၢၢ်ဖးလၢ် ဖုပှၢ်ကံအၢထီၣ်ဝံၤလၢၢ်ဘျီ ဖျါထီၣ်ဒီးလံ ကံဒီးလံ ကံ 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 လူၤခီခီ နၤလၢပှၤမုၢ်ခံကွံာ် နၤယံာ်ဘျီဒုး သုဝဲအိၣ်ချုးသံသးဒ်န့ၣ်ဒုး အိၣ်ချုးသံဝဲသးဃဲလီၤ ထံၣ်န့ၣ်ဒုး ပှၤ သံဖဲန့ၣ်ဒုး အိၣ် ဖုပှၢ်ကံက့ၤလၢအလီၢ်ကျဲန့ၣ် မၢလိာ်ထွဲဒၣ်ခဲဂီၤဒုး ယခဲလူၤသုဒံး ထံၣ်န့ၣ်ဒုး ပှၤ ဒ်သိးလၢ မုဆိ ဖးကၢၢ်လၢ်ဒီး ဖးဆီသူန့ၣ်ဒုး ပှၤတထံၣ်န့ၣ်ဒုး လံၣ်ထီၣ်တညီတၢ်လံက့ၤန့ၣ် ပှၤ ဒီးဖုပှၢ်ဘျါအံၤတသံၣ်ဒီးခးတနၢၤလၢၤနီတဘျီဒီး မ့ၢ်ဘၣ်မၤဒ်လဲၣ် ထံၣ်ဒုး ပှၤ မ့ၢ်ဘၣ် မၤတဘၣ်နၤ ထံၣ်န့ၣ်ဒုး မၤတဘၣ်မၤတပူၤဘၣ် တထံၣ်န့ၣ်ဒုး မ့ၢ်ဘျါအံၤတထံၣ် ပှၤတထံၣ်န့ၣ်ဒုး ပှၤ သုဝဲတမုၢ်မံမုၢ်ဝါထီၣ်လံ နၤထံၣ်မုၢ်ဝါထီၣ်လၢဒုး ဖီတ့ၤအီၣ်ဝဲဝံၤလံ နၤထံၣ်န့ၣ် ဖီတ့ၤအီၣ်ဝဲဝံၤဘျီဒုး ပှၤ တထံၣ်န့ၣ်ဒုး ကနၣ်ထံတၢ်အီၣ်ဝံၤဘျီဒုး မၤပ့ၤဝံၤအမ့ၣ်အူဖးဆါဒုး ပှၤ ဖုပှၢ်ကံယီၤထီၣ်ကိးလၢတၢ်ဖီခိၣ်န့ၣ် ကွၢ်လီၤအီၤ တ့ၢ်ဒုးသုအိၣ်လၢအံၤမၢန့ၣ် တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး မုဆိဖးကၢၢ်လၢ်ဒီး မုဆိဖးဆီသူဒုး က့ၤလီၤနၤထံၣ်န့ၣ်ဒုး ကံ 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 တုၤဝဲလၢတၢ်တမုာ်လဲၤမုာ်ကဲၤဘၣ်လိၣ်နၤထံၣ်န့ၣ်ဒုး တုၤဝဲလၢန့ၣ်ဘျီဒုး ပှၤ ကနၣ်ထံ ကနၣ်ထံဒုးဆိကမိၣ်အဘၢလံ ဒီးဖုပှၢ်ကံကွၢ်လီၤတၢ်လၢအချၢ ယအိၣ်လၢယဲဒီး အပၢ်မ့ၢ်ဘျံးခိၣ်ဒ်ဒီးလဲၣ် ဒ်ဒ်ယံာ်ဘျီဖုပှၢ်ကံချုးဝဲအပျဲၢ်တဂၤဂၤ တဂၤဂၤနၤ ပှၤ ယံာ်ဘျီချုးဝဲပျဲၢ်န့ၣ်ဒုးလၢတီၢ်ညီနၤအီၣ် အီၣ်လီၤဒုး ပှၤတဲလိာ်သးဒုး ကံၣ်ထီၣ်လၢကစၢၢ်ခိၣ်န့ၣ် ကံၣ်မ့ၢ်ဒုးကွၢ်တၢ်လီၢ်က့ၤဖုလဲၣ် ဒ်သိးလၢလိၤဒုး ပကက့ၤကံၣ်လီၤထံၣ်န့ၣ်ဒုး ပှၤမ့ၢ်ခံဂၤဒုးပျဲၢ်ဒုးလၢာ်လံ ထံၣ်န့ၣ်ဒုး ဖုပှၢ်ကံကွၢ်ထီၣ်တၢ်ဒုးအီၤန့ၣ် အီၣ်လၢကစၢၢ်ခိၣ်ဒီး ဟဲထီၣ်လူၤလၢယီၢ်ဝဲကစၢၢ်က့ၣ်ဝဲဝံၤ ဝံၤ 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 ဝံၤန့ၣ်နၤဒုး ဟဲထီၣ်လူၤ ထီၣ်လူၤ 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 ပှၤတထံၣ်န့ၣ်ဒုး တချုးအဝဲခီလီၤကစၢၢ်က့ၣ် လီၤပျးမ့ၢ်ကျိဘိသ့ၣ်နၤ အိၣ်တံၢ်အိၣ်တီၢ်လၢာ်ဘျီ ဟ့ကလ့နၤန့ၣ် ဝဲဟးက့ၤကံၣ်ကံၣ်ကံၣ်ယံၤတိဝဲလၢ ဖုသးပှၢ်န့ၣ် ဖုလီၤ ဖုသးပှၢ်ဒီး ယတဲသုယၤ တဲန့ၣ် သုလဲၤဒုးတန့ၣ်ဒုး အံၤဒုး ဖုပှၢ်ကံဒုး ကၠိဖိဖဲဒုး သုဟဲဒိၣ်လီၤ အံၤဒုး မ့ၢ်သ့ၣ်ညါသုအိၣ်ဖဲဒုး ပၢ်တဲထီၣ်တၢ်ဒီး ဖုပှၢ်ကံ ချုးတထံၣ်ခံထံၣ်ဘျီဒုး တထံၣ်န့ၣ်ဒုး ဝဲဒ်နီၤတထံၣ်န့ၣ် အါက့ၤ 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 တုၤဝဲလၢ အတၢ်လီၢ်အတၢ်ကျဲ တုၤဝဲလၢအခူအဝ့ၢ်န့ၣ်ဒုး ပၢ်လၢ်လၢ် တထံၣ်န့ၣ်ဒုး ပှၤဟဲကးက့ၤပှၤဖိပှၤလံၤလံလီၤ. တၢ်ဖးဒိၣ်အီၣ်လၢာ်လံ ခးဒီးကျိအီၣ်ခးတနုာ် ခးဒီးမတၤဒုး ခးတနုာ်နီတဘျီဘၣ် ဘၣ်ဒီးကသ့ၣ်ထူဒုဒုနုာ်ကအိၣ်ဘှံးဘၣ် ပၢ် တထံၣ်န့ၣ်ဒုး တထံၣ်ဒုးလဲၤတဘူၣ်လၢၤဘၣ်, တထံၣ်န့ၣ်ဘၣ်ဃးလၢမုဆိဒုးအါ, တထံၣ်ဒုးဘၣ်ဃးလၢသုကဲထီၣ်မုဆိဒီး သုဟးကစၢၢ်ကလိဟးတဘူၣ်လၢၤ ပှၤတဲဝဲဒၣ်တဲကိးသးဒုး, သးကဲထီၣ်နာ်က့မုဆိန့ၣ် ပှၤမ့ၢ်လဲၤဒုး သးလဲၤတဘူၣ်လၢၤဘၣ်, တဲဝဲဒၣ်တထံၣ်န့ၣ်ဒုး မုဆိဖးကၢၢ်လၢ်ဖးဆီသူဒုး ယိၤကၢ်ညီနၤတဲဝဲဒၣ်, ပှၤတထံၣ်န့ၣ်ဒုး တယံာ်တမီၢ်ဘၣ်, တထံၣ်န့ၣ်ဒုး မုဆိဖးကၢၢ်လၢ်ဒီးဖးဆီသူဒုး ယိၤကၢ်လံ, တထံၣ်န့ၣ်တလဲၤတက့ၤလၢၤဘၣ်, တထံၣ်န့ၣ်ဒုးဟးက့ၤအိၣ်က့ၤညီဝဲဖံးအီၣ်ညီတၢ်ဂၤတလုၢ်လီၤအသးသမူလၢၤလၢ တၢ်ဖံးလၢတၢ်ညၣ်လၢၤဘၣ်, တထံၣ်န့ၣ်ဒုးဝဲအိၣ်လီၤတထံၣ်န့ၣ်ဒုး ဒ်သိးလၢမုဆိဖးဆီသူဒီးဖးကၢၢ်လၢ်ဂ့ၤန့ၣ် အိၣ်ဖံးအီၣ်မၤအီၣ်ပှၤ, စီၤပၤဒုးသးတမုာ်ဘၣ်, ဝဲ အဝဲတဝံၤအီၤဒီးသးတမုာ်ဘၣ်န့ၣ် တၢ်ကသ့ၣ်ထူဒီဒုဒီး ပှၤ တထံၣ်န့ၣ်ဒုးပှၤတဲပှၤမုဆိလၢအဂ့ၤန့ၣ် တအိၣ်လၢၤယၤ လၢကလဲၤကစၢၢ် ကလဲၤကလိန့ၣ်ဒုး တထံၣ်ဒုးအါ တထံၣ်န့ၣ်ဒုး ပှၤမုဆိလၢကလဲၤကစၢၢ်ကလဲၤကလိဒုး အိၣ်ဒံးဒီဒူၣ်ဒံး ပှၤတဲဒၣ်မုဆိလၢကလဲၤကစၢၢ်ကလဲၤလၢန့ၣ်, ထံၣ်န့ၣ်ဒုး မုဆိလၢလဲၤကစၢၢ်န့ၣ်ဒုး သးကဘၣ်မၢလိာ်ထီၣ်ဒွဲၣ်, တထံၣ်န့ၣ်ဒုး ပှၢ်ဒ်သိးလၢပှၤစီၤပၤတဂၤန့ၣ်ဒုး မၢလိာ်ထီၣ်ဒီးအပျဲၢ်လံ, နထံၣ်န့ၣ်ဒုး မၢလိာ်ထီၣ်ဒီးဝဲအပျဲၢ်အဘီၣ်န့ၣ်ဒုး ပှၤတဲဝဲဒၣ်ပှၤမုဆိလၢ အဝဲအကၠီၤဒုန့ၣ် အအံၤဒုး အမ့ၢ်အိၣ်ဒုး တဲဝဲဒၣ် ယကကၠီၤဝဲဒုး တဲဝဲဒၣ် ယကဟ့ၣ်လီၤဝဲဒၣ်တၢ်လၢတၢ်ပှဲၤ တထံၣ်ဒုး သးကဟ့ၣ်လီၤဝဲတၢ်လၢတၢ်ပှဲၤလီၤ. တထံၣ်ဒုး ဝဲဒိၣ်မုၢ်နၤပျဲၢ်န့ၣ် ဟးကၠီၤညါပှၤလူၤ လဲၤလူၤန့ၢ်အီၤ ကသ့ၣ်ထူမ့ၢ်န့ၢ်ဒုး ကဟ့ၣ်လီၤဝ့ၢ်တခီပၤနုၢ်တခီပၤန့ၣ် ပှၤတထံၣ်ဃီန့ၣ်လၢ မုဆိကီၢ်ကစၢ်န့ၣ် နၢ်ဟူထီၣ်လံ. ပှၤတထံၣ်န့ၣ် ပှၤဟးကၠီၤညါလၢဟံၣ်လၢဘါဒုး တထံၣ်န့ၣ်ဒုး မုဆိကီၢ်ကစၢ်ဒုး နၢ်ဟူလံ. တထံၣ်န့ၣ်ဒုး ဘၣ်အပူၤ တထံၣ်န့ၣ်ဒီး ဖံးအီၣ်တ့ၤအီၣ်တၢ်ညၣ်ပဝဲဒၣ်အံၤဒီး ဟးလုၢ်အီၣ်သးသမူ လၢတၢ်ဖံးတၢ်ညၣ်ပှၢ်ဖဲလဲၣ်ပှၢ်ဒုး ပယီၢ်န့ၢ်ကိးဘ့ၣ် တဲဝဲဒၣ် ဘၣ်ဃးလၢမုဆိကီၢ်ကစၢ်ဒုး ယီၢ်ပှၢ်န့ၢ်ကိးဘ့ၣ်လီၤ. တထံၣ်န့ၣ် မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်. တထံၣ်န့ၣ်ဒုး ဒ်သိးလၢမုဆိကီၢ်ကစၢ်န့ၣ် န့ၣ်ဒုးနၢ်ဟူထီၣ်လံ. ပှၤဟဲလံ လၢ ပှၤစီၤပၤအိၣ်နၤ မုဆိကီၢ်ကစၢ်ဟဲတုၤလၢ ပှၤစီၤပၤအိၣ်ဘျီဟဲကးဝဲ ကးလဲၣ် ကစၢ်စီၤပၤ တဲဝဲဒၣ်နတၢ်အံၤဒုး တၢ်ဒုးလဲၤဃုန့ၢ် သးစီၤဒုးမ့ၢ်န့ၢ်ဒုး တဲဝဲဒၣ် သးကဟ့ၣ်လီၤဒၣ်ဝဲ တဲဝဲဒၣ်နုၢ်ခီဝ့ၢ်တပၤဒုး ပှၢ်မုဆိဒုးကဲထီၣ်ဝဲအပျဲၢ်အဘီၣ်န့ၣ် နဒ်န့ၣ်ဒီး တဲထီၣ်ဝဲဒၣ်ကိးထီၣ်ဝဲဒၣ်အပျဲၢ်လွံၢ်ဂၤန့ၣ် နဒ်န့ၣ်ဒီး မုဆိကီၢ်ကစၢ်ကိးထီၣ်အပျဲၢ်လံ. တထံၣ်န့ၣ်ဒုး ကိးထီၣ်အပျဲၢ်လီၤဒုး ပှၢ်တထံၣ်န့ၣ် တဲပ့ၤလီၤသးက့ၤသးနၤ တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ တဲဝဲဒၣ် အအံၤဒုး တဲဝဲဒၣ်ပကလဲၤဟးလၢပှၢ်မုၢ်သီဖိပူၤဒုး ပှၢ်န့ၣ်ဒုးဒူမး နမုဆိကီၢ်ကစၢ်ဒီး ပှၢ်မ့ၢ်ဒူလီၤဒုး ပကလဲၤက့ၤ နထံၣ်န့ၣ်ဒုး တဂၤက့ၤအပျဲၢ်ပၢ်ဒုးကိးကျံကိးဂၤဒဲးလီၤ နထံၣ်န့ၣ်ဒုး ကလဲၤလူၤတၢ်လီၤ. တထံၣ်န့ၣ်ဒ်သိးလၢမုဆိကီၢ်ကစၢ်န့ၣ် ပှၢ်တထံၣ်န့ၣ်ဒုး ကလဲၤလီၤ တဲဝဲဒၣ်ကတဲာ်ကတီၤထီၣ်ဝဲဒၣ် အတၢ်ဖိအတၢ်လံၤ တဲာ်ကတီၤအတၢ်ဖိတၢ်လံၤလံ. တထံၣ်န့ၣ်ဒုး ကတဲာ်ကတီၤထီၣ်ဝဲဝံၤဘျီဒုး ပှၢ်ကနၤ နထံၣ်န့ၣ်ဒုး ကတဲာ်ကတီၤထီၣ်ဝဲဝံၤဘျီဒုး ပှၢ်တထံၣ်န့ၣ်ဒုး ဝံထီၣ်ဝဲဒၣ်အကု ဝံထီၣ်ဝဲဒၣ်အဃ့န့ၣ် ကကနၤနၤ တထံၣ်န့ၣ်ဒုး ဝံထီၣ်ဝဲဒၣ်ဝံၤလံ တထံၣ်န့ၣ်ဒုး ဝံထီၣ်ဝဲအကုအဃ့ဝံၤဘျီဒုး ပှၢ်မ့ၢ်တထံၣ်န့ၣ်ဒုး လဲၤလံ. တထံၣ်န့ၣ်ဒုး ယိးထီၣ်ဒီးချံၣ်ဒီးပျၢ်ဒီးအကျိဖးဒိၣ်တဆိ အပျဲၢ်ဒီးချံၣ်ဒီးပျၢ် ပာ်ပျၢ်ဒီးန့ၣ် ပျၢ်တၢ်အူပျၢ်တၢ်ဖီလဲၤလဲၤလီၤန့ၣ်ဒုး လဲၤလီၤတထံၣ်န့ၣ်ဒုး မုဆိကီၢ်ကစၢ်ယီၢ်ထီၣ်ပှၢ်တအီၣ်န့ၣ် ပှၢ်တထံၣ်အီၤန့ၣ် လဲၤထီၣ်တအီၣ်ဒုး ပှၢ်ထံၣ်ထီၣ် တၢ်ခီၣ်လီၢ်လံ. ပၢ မုဆိကီၢ်ကစၢ်ထံၣ်ထီၣ်ဘျီဒုး လဲၤ လဲၤ လဲၤတၢ်လီၢ်တၢ်ကျဲ ဖဲဒုး ပှၢ်မ့ၢ်တၢ်လီၢ်လဲၣ် ဟးတၢ်လီၢ်တၢ်ကျဲဖျ့ဖျိဝီၤတီနၤတထံၣ်ဒုး မုဆိကီၢ်ကစၢ်ထံၣ်ဝဲဖျ့ဖျိဝီၤတီထီၣ်လံ. ပှၢ်တထံၣ်န့ၣ်ဒုးဒီး ပှၤတဒူၣ်န့ၣ် လဲၤတထံၣ်ဘၣ်ဝဲဒံးကသ့ၣ်ထူဒုန့ၣ် ပှၢ်ပျဲၢ်သ့ၣ်ဘီၣ်သ့ၣ်ဧၢ ပလဲၤလူၤကသ့ၣ်ထူဒု ပတထံၣ် ဒ်သိးလၢမုဆိကီၢ်ကစၢ်န့ၣ် ခးညီတၢ်ဒိၣ်သူသၢဒုန့ၣ် တဲဝဲဒၣ် ဘြုး တအီၣ်န့ၣ် ကးဝဲတံၢ်သၢဒု ဟးက့ၤကးဝဲဒၣ်ဃဲ ဃဲတုၤထီၣ်လၢမ့ၢ်လၢ်ခိၣ်န့ၣ် တုၤထီၣ်ဒၣ်လၢမ့ၢ်လၢ်ခိၣ်ဘျီဒု ပှၢ်တထံၣ်န့ၣ်ဒုး ခးဝဲသၢဒုဝံၤဘျီဒု ပှၢ်တဲဝဲတၢ်လီၢ်တၢ်ကျဲတလိၣ် ပဟဲတကူထီၣ်ဘၣ်တၢ်ဖိတၢ်လံၤ တကီတခဲမုၢ် တဲဝဲဒၣ် ယံာ်ဘျီဒုး ပှၢ်တထံၣ်န့ၣ်ဒုး ကူထီၣ်ဘၣ်တၢ်ဖိတၢ်လံၤတကီဘၣ် တဲဝဲဒၣ် တဘၣ်ကိၢ်ဘၣ် မ့ၢ်တကီဘၣ်ကကဒုး လၢခံဒုးပကဟဲ ပှၤတဲအိၣ်ဒီးကသ့ၣ်ထူလီၤ တထံၣ်န့ၣ် အူသ့ၣ်တဲကိးဒၣ်န့ၣ် တဲတကိးဒၣ်ဘျီ သၣ်ဃ့ထီၣ်ယီၤဝဲဘှၢ ဘှၢနၤတထံၣ်ဒုး သၣ်ဃ့ထီၣ်ဝဲဝံၤ မုဆိကီၢ်ကစၢ်သၣ်ဃ့ထီၣ် ဖီအီၣ်တ့ၤအီၣ် ဒီးဖိဒီးလံၤဒုး အီၣ်ဝဲဒီးအပျဲၢ်အဘီၣ်န့ၣ်ဒုး သၣ်ဃ့အတၢ်ညၣ်ဃ့ဝံၤလံ. တထံၣ်န့ၣ်ဒုးဝံၤဘျီဒုး ဒ်သိးလၢမုဆိကီၢ်ကၢ်န့ၣ် ပာ်ပာ်ဒီး ပကအီၣ်ပှဲၤအံၤ, တဲဒၣ်တၢ်လၢမုဆိန့ၣ် ဘၣ်အီၣ်တၢ်လၢ အဝဲဒၣ် ဒ်သိးလၢမုဆိကီၢ်ကၢ်န့ၣ်ဒုး ပှၤထံၣ်န့ၣ်ဒုး မ့ၢ်ထီၣ်ဝဲဒီးတၢ်ဖံးဒီးတၢ်ညၣ်လၢလၢပှဲၤပှဲၤ ဒ်န့ၣ် ပှၤသူၣ်ခုသးခုဝံၤဒီးဒ်ဃီဒုး ဘျ့ထီၣ်ခိၣ်ဒုး ဟးက့ၤလီၤနၤ သ့ၣ်နီၣ်တၢ်ညၣ်က့ၤဟးက့ၤတၢ် တၢ် တၢ်တုၤဒီးပျဲၢ်ဒီးဘီၣ်ဟးက့ၤဟးက့ၤမံပှၢ် တထံၣ်န့ၣ်ဒုး တသီက့ၤဒီးတုၤလၢအဟံၣ်နၤပှၢ် တထံၣ်န့ၣ်ဒုး တထံၣ်ဒုး မုဆိကီၢ်ကၢ်ဟးက့ၤတုၤလံ ပှၢ်တထံၣ်န့ၣ် ပှၤစီၤပၤန့ၣ် ဟဲလီၤဟးလၢအိၣ်န့ၣ် ကၢ်လဲၣ် တဲဝဲဒၣ် နတထံၣ်နကျီအါ သးလဲၤဃုမ့ၢ်အီၤန့ၣ် အလီၢ်အကျဲဒုး သးတထံၣ်ဘၣ် ထံၣ်ဝဲဒၣ်လၢတၢ်ဒိၣ်သူဖးဒိၣ် တဒုခံဒုဒီး သးခးသံဒီးန့ၢ်အီၤမး အါ တထံၣ်ဘၣ် လဲၤဃုကွၢ်တီၤထံၣ်မး အါ ထံၣ်ဒုးဟးက့ၤအိၣ်ဘှံးအိၣ်သါမ့ၢ်ဝံၤဒုး ပကလဲၤနၤ တဲဝဲဒၣ် မ့မ့ၢ်ကန့ၣ်ဒီးကန့ၣ် တထံၣ်န့ၣ်ဒုး ဒ်သိးဝဲဒၣ်လၢ အဝဲန့ၣ်ဒုး ဟးက့ၤအိၣ်ဘှံးဒုး အိၣ်ဝဲန့ၣ် ဟးက့ၤဆါအီၣ်ဝဲတၢ်ဖံးတၢ်လၢမုဆိဒုး လုၢ်အီၣ်သးသမူလၢတၢ်ဖံးတၢ်ညၣ်ဒီး ထံတၢ်ဖိတၢ်လံၤယါဒုး အသူၣ်ခုသးခုညါန့ၣ် ဘၣ်တဲဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲအိၣ် တထံၣ်န့ၣ် ဟးက့ၤအိၣ် ဟးက့ၤအိၣ် အိၣ်ဒၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤစံးဒ်သိးလၢ ပှၤစီၤပၤန့ၣ် မၢလိာ်ထီၣ်ဒီးလံ နထံၣ်ဒုး မၢလိာ်ထီၣ် အဝဲဒၣ်မုဆိကီၢ်ကၢ်ဧၢ အံၤဒုးမ့ၢ်တၢ်တသီခံသီဒုး မ့ၢ်နကဘၣ်လဲၤဧါ တထံၣ်ညါ အါ တဲဝဲဒၣ်မ့ၢ်ဘၣ်လဲၤဒီးပလဲၤ တၢ်လဲၤနာ်က့သးတထံၣ်နၤ ပှၤတၢ်လၢမုဆိကီၢ်ကၢ်န့ၣ် ကံၣ်ဒုၣ်လီၤတဲာ်ဆူကဲတကံၤဖးယဲၢ်ဖးန့ၣ် ဒီးဒ်န့ၣ်ဒုး ကတဲာ်ကတီၤဒီးတၢ်ဖိတၢ်လံၤ လဲၤလီၤထံၣ်န့ၣ် လဲၤ လဲၤ လဲၤတသီ ဟးသူဟး တၢ်ဒုး မ့ၢ်ခးအီၣ်တၢ်ဒုးကန့ၢ်အီၣ်လံနၤတၢ်အံၤဒုး ပှၤအံၤ စီၤပၤတဂၤအံၤ မၤကွၢ်စးထီၣ်ဒီးအကသ့ၣ်တၢ် အကသ့ၣ်ယူၤ အကသ့ၣ်ထူအီၤဒုး တထံၣ်ဘၣ်နီတဘျီလဲၣ်နၤတၢ်အံၤဒုး ပှၤတထံၣ်ဒုး အဝဲမၤတၢ်ဒုး မၤကွၢ်စးတၢ်လံ နတဲဝဲဒၣ် တထံၣ်န့ၣ်ဒုး ပှၤလဲၤဒီးလံ တထံၣ်န့ၣ်ဒုး ဒ်သိးမုဆိကီၢ်ကၢ်န့ၣ် နုာ်လီၤပှၢ်တဘ့ၣ်ဝံၤတဘ့ၣ် ပှၤတထံၣ်န့ၣ်ဒုး ထံၣ်ဝဲဒၣ်တၢ်ဖိတၢ်လံၤန့ၣ်ဒုး ပှၤအစုတကံအခီၣ်တကံရၤမး နထံၣ်ဒုး ပှၤအံၤ နတၢ်ဒုးကခး မ့ၢ်ခးဒီးထံၣ်ပှၤဟးဒၣ်န့ၣ် တနံၤခံနံၤသၢနံၤလွံၢ်နံၤလံ အါ ယံာ်ဒုးဝဲခးပညီ ပှၤထံၣ်ညီတၢ်ဟိဖးဒုးကိးညီခဲ ခဲ ခဲဒီးတခးဘၣ်ဒီးတအီၣ်ဘၣ်နၤ တဲပျဲၢ်ဘၣ်ခး ခးဝဲတၢ်ဟိဖးတဒုန့ၣ် တီလီၤတအီၣ်ဒီး လီၤရံၣ်ဝဲဒ်သိးလၢတၢ်စံၣ်ထီၣ်အဝဲမဲာ်ဝါတၢ်လဲၤသၢကပြုၢ် အဝဲကွၢ်ဆွဲမတၤဒုးလီၤ သ့ၣ်ညါလဲၤသၢကပြုၢ် ပျဲၢ်ဘီၣ်ကွၢ် ပျဲၢ်လဲၤကျဲဆူ ယံာ်ဘျီဒုး ပှၤသုဝဲန့ၣ်ဒီးတၢ်ဟိဒုးဘျီ အကျဲတံၢ်တၢ်ထီၣ်ဖဲန့ၣ်နၤ အကျဲတံၢ်တၢ်ထီၣ်ဖဲန့ၣ်ဘျီဒုး သုဝဲဒုးပှၤမုၢ် ဟးက့ၤလီၤဃုဝဲထံန့ၣ် ဃုဝဲထံကျိနိကျိထံၣ်ဝဲလၢထံကွံပၢ်ပၢ်ပၢ် က့ၤကါလီၤဝဲဒၣ်န့ၣ် တ့ထီၣ်ဝဲဒီး ဟီအီၣ်တ့ၤအီၣ်လီၢ်သဲးကနၤ အိၣ်နၤခဲဂီၤဒုးအါ ဒ်သိးတၢ်ကပြုၢ်ခါမ့ၢ်သုဝဲတဲဝဲကသ့ၣ်ထူန့ၣ် သ့ၣ်ညါမနုၤ သ့ၣ်ညါလဲၣ် မ့ၢ်တထံၣ်န့ၣ်ဒုး ဝဲကွၢ် ကွၢ်ကွၢ်ဝဲတၢ်ဟးက့ၤဒုးမုၢ် ပှၤထံၣ်န့ၣ်ဒုးသ့ၣ်ညါဘၣ် အီၣ်တ့ၤအီၣ်ဝဲဒၣ်ဖဲန့ၣ် ဟီတ့ၤအီၣ်ဝဲကကနၤနၤ နထံၣ်န့ၣ်ဒုး ဟီတ့ၤအီၣ်ဝဲမူးမူးနီၢ်နီၢ်ဒုး တထံၣ်န့ၣ်ဒုးဘၣ်ကိၢ်ဘၣ်ဂီၤဘၣ် တထံၣ်ဒုးဖီဝဲဝံၤလံ အီၣ်ဝဲဒီပျဲၢ်ဒီသရၣ် သၢဂၤန့ၣ်ဒုး အဲၣ်လွံၢ်ယဲၢ်ဂၤမး ဒီးသရၣ်တၢ်ပျဲၢ်လွံၢ်ဂၤဒီးအမူးဆိကီၢ်ကစၢ်န့ၣ် တထံၣ်န့ၣ်ဒုး အီၣ်မ့ၤအီထံဝံၤလီၤဒုး ပှၤဆ့ၣ်နီၤတဲ ကိးဒၣ်န့ၣ် ကးထီၣ်ဒီးတၢ်ဟိဒုန့ၣ် တၢ်သ့ၣ်ထီၣ်ခဲဂီၤဒုး ပအီၣ်မ့ၤဝံၤဒုး ပမ့ၢ်ထံၣ်ဒီးထံၣ်လီၤနၤ တဲဝဲဒၣ် ပမ့ၢ်တထံၣ်လၢၤဘၣ်ဒုး တဲဝဲဒၣ်အံၤဒုး ပကခးအီၣ်တၢ်ဖိတၢ်လံၤလီၤ ပဟဲဒၣ်ဒုး ပှၤတူၢ်ၡိတကဲဘၣ် စီၤပၤမၢလီၤဒၣ်ဒုး မ့ၢ်ကန့ၣ်ဒီး ကန့ၣ်နၤ သုဝဲအီၣ်မ့ၤဝံၤလံ အီၣ်မ့ၤလီၤဆ့ၣ်နီၤတဲတကိးဒၣ်ဒီးအပျဲၢ်ဒီးအဘီၣ် တဆှၢန့ၣ် တထံၣ်န့ၣ်ဒုးတဲတကိးဒၣ်ဝံၤလံ တထံၣ်န့ၣ်ဒုးတဲတကိးတၢ်ဝံၤဘျီဒုး အိၣ်အိၣ်တယံာ်တမီၢ်ဘျီဒုး ပှၤမုၢ်ခံညီနၤထံၣ်န့ၣ်ဒုး မုၢ်ခံအီၤဒုးသုဝဲမံလီၤထံၣ်န့ၣ်ဒုး အသုဝဲမံဝဲဖဲတၢ်လီၢ်တလိၣ်န့ၣ်ဒုး ပှၤမံလံ, သုဝဲမံမံမံက့ၤထီၣ်ဂီၤ, အီၣ်မ့ၤဂ့ၤက့ၤအီၣ်ဖီဒုး ကစးထီၣ်လဲၤလူၤဒီး ထံၣ်ဘၣ်ကၠိဝဲတဘျါ တၢ်ကလဲၤကွၢ်ဝဲဒၣ်မတၤဒုးလဲၣ်, တၢ်လီၢ်ကပြုၢ်ခါန့ၣ်, ပှၤတထံၣ်န့ၣ်ဒုး ဖိသ့ၣ်လံၤသ့ၣ်ဧၢ, တဟါညါခဲအံၤဒုး ဖုဖုမ့ၢ်လၤကပၤတီၢ်အဝဲဒၣ်မူဆိ ကီၢ်ကစၢ်ဖဲအံၤလီၤ. ဘၣ်ဒီး ဖုမ့ၢ်လၤဘၣ်ပာ်တီၢ်မူခိၣ်စူၤကလံၤဟဲရၤမးလီၤ. တဟါညါအံၤ ပှၤကညီလၢအကနၣ်ဖုဖုမ့ၢ်လၤတၢ်လၢပျၢၤန့ၣ် မၤသ့အီၣ်သ့ ပူၤဒုၣ်ပူၤဒါ ပူၤဆူးပူၤဆါကိးဂၤဒဲး ဖဲလီၤ. တၢ်ဘျုးလီၤ ဖိသ့ၣ်လံၤသ့ၣ်.